ကဲ အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီလၢတနံၤညါအံၤ လါ June 9 သီ 2026 ဟါလီၤခီတၢ်ကစီၣ်တၢတဘိနီၤ. ဖဲအံၤန့ၣ် တမူသကိးသ့ၣ်ယဃုထၢဝဲဒၣ်တၢ်ကစီၣ်တၢတၢတဘိလၢယကတဲဝဲဒၣ်ဖဲအံၤန့ၣ် ဘၣ်ဃးဒီး Ukraine Russia အတၢ်ဒုးတၢ်ဂ့ၢ်ပိာ်ထွဲန့ၣ်လီၤ. ဘၣ်မနုၤဃိလဲၣ်, ခဲခဲန့ၣ် ပှၤအါဂၤတၢ်ကစီၣ်သ့ၣ်တဖၣ်န့ၣ် ဟဲက့ၤတဲအါထီၣ်ဝဲဒၣ် Russia အတၢ်ဒုးတၢ်ယၤ ဘၣ်မနုၤဃိလဲၣ် ပိၢ်စၢ်လီၤအသးလၢတၢ်ဒုးတၢ်ကဝံၤလိၤလိၤ ဒီးခးလိာ်သးနာ်က့ဒီး ဆူၣ်ထီၣ်ဆူၣ်ထီၣ်စ့ၢ်ကီးဝဲဒၣ်န့ၣ်လီၤ. ဖဲဖဲအံၤန့ၣ်ဒီး တမူသကိးသ့ၣ်လၢ ပတဲန့ၢ်လိာ်သး ယကတဲဘၣ်ဃးလၢ တၢ်တဲသကိးလၢစီၤနီၢ်ခိ ကကဲထီၣ်အဂီၢ်န့ၣ် အမျးကယၤစှၤဒိၣ်မး ဒီးခးလိာ်သးဒီးဆူၣ်က့ၤ ဖဲအံၤအဖီခိၣ်န့ၣ် ယကတဲဘၣ်ဃးလၢ Ukraine န့ၣ် ဂုာ်ကျဲးစၢးကျီၢ်တဲာ်မၤဟးဂီၤမၤတဲာ်ဝဲဒၣ် Russia ပကတဲလဲၣ် ဒ်သိးလၢတၢ်ဆှၢထီၣ်ဝဲဒၣ်စ့ၢ်ကီး တၢ်မၤစၢၤကျဲ လ့ၣ်မ့ၣ်အူကျဲသ့ၣ်တဖၣ်န့ၣ် အါထီၣ်ဝဲဒၣ်ကွ့ၢ်ကွ့ၢ်မ့ၢ်နီၤ. ဒီးလီၤဆီဒၣ်တၢ်လၢ Crimea နီၤ, Crimea တက့န့ၣ် ဒ်သိးပတဲန့ၣ် အိၣ်ဝဲဒၣ်လၢပီၣ်လဲၣ်သူနီၤ, အိၣ်ဝဲဒၣ်လၢပီၣ်လဲၣ်သူလၢအဝဲအိၣ်လီၤဆီဒၣ်ဖဲတက့ သနာ်က့တိၤအိၣ်ဝဲဒၣ်တဘိဖးထီလၢပကိးဒၣ်လၢ Kerch နီၤ, မ့ၢ်ဝဲဒၣ်လ့ၣ်မ့ၣ်အူကျဲကါကျဲလ့ၣ်လိၤ ဒီးပှၤလဲၤတီထီၣ်တီလီၤတၢ်နုၢ်မတၤန့ၣ် ကျဲန့ၣ်လ့ၣ်လိၤတၢ်တဘိန့ၣ်လီၤ. ဒီးခီဖျိသးလၢအဝဲန့ၣ် ထံၣ်တွံၢ်လဲၤလိာ်သးလၢပီၣ်လဲၣ်သူအပူၤ ဒီးအမဲာ်ခံန့ၣ် အိၣ်ဝဲဒၣ်တစဲးဖိ ကဲဘူးဝဲဒၣ်ဒီး Russia ကီၢ်မိၢ်ပှၢ် ဒီးတၢ်ဘၣ်ထီၣ်ထီလီၤလီၤန့ၣ် သ့ဒၣ်ထဲလၢတိၤလီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်ကီတၢ်ခဲလၢ Crimea ထံဖိကီၢ်ဖိအဂီၢ်လၢခဲကဲ Ukraine ဘၣ်တၢ်ခးအီၤဝံၤက့ၤဝံၤက့ၤ စံ drone မ့ၢ်ဂ့ၤ drone မ့ၢ်ဂ့ၤ လဲၤခးဝဲသ့ၣ်မ့ၢ်နီၤ ပကတဲန့ၢ်လိာ်သး. ဒီးဖဲဖဲအံၤန့ၣ် ခီယက play က့ၤဝဲဒၣ်ယတၢ်ဂီၤမူစ့ၢ် ဖဲလၢမဟါကအုတသီန့ၣ် သမူသကိးသ့ၣ် Ukraine အကီၢ်ခိၣ် Zelenskyy လဲၤဝဲဒၣ်ဆူ အသိၣ်မှံၤလၢ Europe လၢအကဲဝဲဒၣ်တိၢ်ကီၢ်လိာ်သးလၢ London အဲကလံးဝ့ၢ်ခိၣ် London ဖဲန့ၣ် ထံၣ်လိာ်သးဒီး Keir Starmer, Friedrich Merz Germany အဝဲဒၣ်အဲကလံးကိတိာ်ခိၣ် ဒီး Friedrich Merz လၢအကဲဝဲဒၣ် Germany အကီၢ်ခိၣ် ဒီး France အကီၢ်ခိၣ် Macron ဖဲန့ၣ်မ့ၢ်နီၤ ဒီးတဲတၢ်ဂ့ၢ်ဒီဒူၣ်ဒီထၢ ဘၣ်ဆၣ်သနာ်က့ ပကတဲဝဲဒၣ်လိၤလိၤလၢ Ukraine အတၢ်ဂ့ၢ်လီၤ. ဘၣ်ဃးဝဲဒၣ်လၢခဲခဲအံၤန့ၣ် Ukraine န့ၣ် အဲၣ်ဒိး လဲၤတဲသကိးစ့ၢ်ကီးဝဲတၢ်ဂ့ၢ်တၢ်ကျိၤလၢသိၣ်မှံၤလၢ Europe လၢအဒိၣ်ကတၢၢ်သၢဂၤလၢအမ့ၢ်ဝဲဒၣ် France အဲကလံးဒီး Germany န့ၣ် ကပာ်သူၣ်ပာ်သးဒီးကဂဲၤလိာ် တဲဒၣ်ဒီးကီၢ်အမဲရကၤမ့ၢ်ဂ့ၤ ဒီး Ukraine နီၢ်ကစၢ်နာ်က့တဲဝဲ Zelenskyy သးကိး phone ဝံၤလံဒီး Donald Trump အပှၤ လၢအကျဲၤတၢ်မုာ်တၢ်ခုၣ် Steve Witkoff န့ၣ်မ့ၢ်နီၤ ဒီးတဲဝဲဒၣ်တၢ်ခဲလၢာ်န့ၣ် လဲၤသးလၢဂ့ၢ်ကျိၤလီၤ ဖျါသးခဲခဲန့ၣ် အမဲရကၤန့ၣ် ဟဲက့ၤစ့ၢ်မုာ်စါစ့ၢ်ကီးဝဲဒၣ်လၢ တၢ်ကမၤစၢၤဝဲဒၣ် Ukraine ဒီး Russia တၢ်ဒုးကဝံၤစ့ၢ်ကီးလၢစီၤနီၢ်ခိအဂ့ၢ်စ့ၢ်ကီးန့ၣ်လီၤ တဲဝဲဒၣ်ကန့ၣ် ဒီးဖဲဖဲအံၤန့ၣ် အတဲဝဲဒၣ်တၢ်ဂ့ၢ်လၢ ဘၣ်ဃးဒီးတၢ်တဲသကိးတၢ်လၢစီၤနီၢ်ခိကဟဲက့ၤချ့ချ့အဂီၢ်န့ၣ် ဒ်သိးပတဲန့ၣ်နီၤ မ့ၢ် အသိၣ်မှံၤသၢဂၤဖးဒိၣ်လၢမ့ၢ်ဝဲဒၣ် Germany, France ဒီး အဲကလံးန့ၣ် တဲဝဲဒၣ်လၢ ဂုာ်ကျဲးစၢးဝဲဒၣ်လဲၤလူၤ ဒ်သိးလၢ တၢ်ခဲလၢာ်ခဲဆ့လၢကမ့ၢ်တဲဝဲဒၣ်လၢစီၤနီၢ်ခိ Ukraine မ့ၢ်လဲၤ အဒိၣ်မ့ၢ်နီၤ လၢ Ukraine မ့ၢ်န့ၢ်တဲဘၣ်တၢ်ဒီး Russia စံးတၢ်န့ၣ် Zelenskyy မ့ၢ်တဲဘၣ်တၢ်ဒီး Putin တပှၢ်တၢ်လၢစီၤနီၢ်ခိန့ၣ် တၢ်လၢအကဘၣ်မၤဝဲ တၢ်လၢအတဘၣ်မၤဝဲ တၢ်လၢအကြၢးမၤဝဲ တၢ်လၢတကြၢးအၢၣ်လီၤဝဲသ့ၣ်တဖၣ်န့ၣ်န့ၣ် ပၣ်ဃုာ်ပၣ်ဂီၢ်စ့ၢ်ကီးဝဲဒၣ်န့ၣ်လီၤ. ဒီးမ့မ့ၢ်လၢတၢ်တိစၢၤမၤစၢၤန့ၣ် ပတတဲလၢအဂ့ၢ်လၢၤဘၣ်. As long as တၢ်ဒုးတဝံၤဒံးဘၣ်န့ၣ် Euro န့ၣ် ဘၣ်မၤစၢၤ Ukraine လီၤ. ဒီးတၢ်ဒုးမ့ၢ်ဝံၤဒၣ်လဲာ်နာ်က့ မ့ၢ်ဘှီထီၣ်ထံအကီၢ်နာ်က့န့ၣ် Euro ကဘၣ်မၤစၢၤ Ukraine လီၤ. ဒီးဆူမဲာ်ညါန့ၣ် ကမၤသကိးအီၣ်သကိးဝဲဒၣ်လၢ တၢ်လီၤက့ၤဒ့ၣ်လီၤက့ၤကမၣ် ကဘၣ်ဆီၣ်ထီၣ်န့ၢ်ဝဲဒၣ်အစံးဘှါယဲၢ်ကျိၤကျဲမ့ၢ်နီၤ. ဒီးဖဲဖဲအံၤတခါလၢအတဲဝဲဒၣ်ဘၣ်ဃးဒီး ကဲ သးသ့ၣ်ညါလၢ Russia နီၤ စံးတၢ်န့ၣ်ဒီးလၢအဝဲ လၢ Euro တခီပၤ ဒ်သိးပတဲ သိၣ်မှံၤဖးဒိၣ်သၢဂၤလၢအမ့ၢ်ဝဲဒၣ် Germany, အဲကလံး, France န့ၣ်ဒီး တဲဝဲဒၣ်လၢ Russia န့ၣ် ခဲခဲန့ၣ် နသ့ၣ်ညါလီၤလၢအမၤတၢ်ဒုးတၢ်ယၤယံာ်ထၢယဲၢ်ဖီခိၣ်န့ၣ် အသုးတသံအါ ဘၣ်ဒိဘၣ်ထံးအါ အကျိၣ်စ့အါ အစံးဘှါယဲၢ်ဒီးဘၣ်တၢ် sanction အီၤ သးပတဲန့ၣ် အသိကျိၤတၢ်ကျိၤသိလီၢ်နာ်က့န့ၣ် Ukraine ခးဝဲဒၣ် ဆူၣ်မးခဲခဲဖီခိၣ်န့ၣ်ဒီး တဲဝဲဒၣ်စံးဘှါယဲၢ်လီၤနီၤ. ဒီး Putin ကနၣ်ဝဲတမုာ်ဘၣ်နီၤ Putin တဲဝဲဒၣ်လၢ နသု Euro တရၢန့ၣ်နီၤ ခီမ့ၢ်အဲၣ်ဒိးတဲထံကီၢ်သ့ၣ်တဖၣ်လၢဂဲၤဆၢထၢၣ်ထီဒါအီၤ တဲအီၤက့န့ၣ်သ့ၣ်တဖၣ်သ့ၣ်နီၤ စံၣ်ညီၣ်ဆၢတဲာ်အီၤက့န့ၣ်သ့ၣ်တဖၣ်န့ၣ် တဲဝဲဒၣ်လၢ နသု Euro ထံကီၢ်သ့ၣ်တဖၣ်န့ၣ် က့ၤကွၢ်အံၤသု business န့ၣ် သုမုၢ်ကျိၤဝဲၤကွာ် economy န့ၣ် အလဲၤထီၣ်လဲၤထီနးန့ၢ်ဒံးသးကီၢ်ဒံးမ့ၢ်နီၤ နးန့ၢ်ဒံးဝဲဒၣ် Russia ဒံး တဲဝဲဒၣ်ဝဲဒၣ်န့ၣ် ပမၤတၢ်ဒုးနာ်က့န့ၣ် ပစံးဘှါယဲၢ်တလီၤ တဘၣ်ဒိဘၣ်ထံးပှဲၤသိးဒီး လၢနတဲဘၣ် မ့ၢ်ဘၣ်ဒိဒၣ်ကယၢၤနာ်က့န့ၣ် ပတၢ်လဲၤဒံးဆူမဲာ်ညါတခီနၢ်နၢ်လၢနမဲာ်ညါန့ၣ်လီၤ. အတၢ်တခါဒီး ယတလဲၤ record ယတလဲၤ research ဘၣ်မူနီၢ်နီၢ်ဘၣ် မ့ၢ်အမ့ၢ်ဧါတမ့ၢ်ဧါ လၢမ့ၢ် Putin လဲၤညါလၢတၢ်မဲာ်ညါသပှၢ်တၢၢ် ဘၣ်မနုၤဃိလဲၣ် တဲဝဲဒၣ် ပညီနုၢ်လံ Russia တဲဝဲဒၣ်လၢပညီနုၢ်လံ ဘၣ်ဃးဒီးတၢ် sanction တၢ်စံၣ်ညီၣ်သ့ၣ်တဖၣ်န့ၣ်န့ၣ် တမ့ၢ်တၢ်အသီလၢပဂီၢ်ဘၣ် ဒီးပကတဲာ်ကတီၤဃာ်သး မ့ၢ်တဲယၤလီၤဂာ်လၢ တဘၣ်ကွၢ်ဆၢၣ်မဲာ်ဘၣ်တမ့ၢ်ဘၣ်, ဘၣ်ကွၢ်ဆၢၣ်မဲာ်, သနာ်က့ တမ့ၢ်ဒ်သိးနသုတဲဘၣ်, တဲဝဲဒၣ်လၢ တမ့ၢ်ဒ်သိးနသုတဲခဲလၢာ်ခဲဆ့ဘၣ်, ပလဲၤန့ၢ်ဝဲဒၣ်န့ၣ်လီၤ, ပဘှီဘၣ်လီၤ, ခီပညီသိကစၢ်န့ၣ် သိဝ့ၤမံလီၤန့ၣ်မ့ၢ်နီၤ. ဒီးလၢအဂၤတကျါ အဂၤတခါ Putin ထံၣ်ဘၣ်ဝဲဒၣ်လၢကဲ Zelenskyy လဲၤထံၣ်ဒီးအသိၣ်မှံၤမၤမနုၤမၤမတၤ ဂုာ်ကျဲးစၢးဝဲဒၣ်ဒ်သိးလၢကဟဲက့ၤကၠီးဝဲဒၣ် စီၤနီခိၣ်တဘ့ၣ်န့ၣ် လၢကမၤဝံၤတၢ်ဒုးတၢ်ယၤန့ၣ် Putin တစဲးဝဲဘၣ်. တၢ် Putin တမ့ၢ်ပှၤလၢအဲၣ်ဒိးမၤဝံၤတၢ်ဒုးဘၣ်န့ၣ် ပှၤ နလဲၤကွၢ်တၢ်ကစီၣ်ဖဲလဲၣ်ဖဲလဲၣ်န့ၣ် အတဲဝဲဒၣ်ဒ်န့ၣ်လီၤ. ဒီး Zelenskyy တဲလီၤဒီး နကွၢ်တၢ်ဟူးတၢ်ဂဲၤနာ်က့န့ၣ် ပှၤလၢအ follow ညီနုၢ်န့ၣ် နသုထံၣ်လီၤ. ပှၤလၢအမ့ၢ်အဲၣ်ဒိးတၢ်ဒုးတၢ်ယၤဝံၤန့ၣ် အက push ဝဲဒၣ်လၢစီၤနီခိၣ်ကဲ မ့ၢ် ပှၤလူၤတဲဝဲခိးသုးယံၤသးနီၤ ဒ်သိးလၢသုတတဲဘၣ်တဂ့ၤန့ၣ် အဝဲ အဒုးအိၣ်ထီၣ်ဝဲတၢ်ဂ့ၢ်တၢ်ကျိၤလၢအဂၤဃုထီၣ်ဝဲတၢ်ဂ့ၢ်တၢ်ကျိၤသ့အမျိုးမျိုးလီၤ. ဒီးအဝဲတဲဒၣ်လၢ အဝဲစံးပတြၢၤဝဲဒၣ်ကီၢ်ခိၣ် Donald Trump တဂၤလီၤ. ထဲဒၣ်လၢကီၢ်ခိၣ် Donald Trump လီၤ ကဘၣ်ပာ် အဝဲန့ၣ် ကဘၣ် ဘၣ်မနုၤဃိ သမူကီးသ့ၣ်တၢ်လၢပမ့ၢ်တဲဝဲဒၣ်တၢ်ဆဲးလီၤမံၤလၢတၢ်မုာ်တၢ်ခုၣ်လံဘျီဒ်န့ၣ် တဒုးလိာ်လီၤအသးလၢၤဘၣ်န့ၣ် ထဲအဝဲသ့ၣ်ခံဂၤတဝံၤဘၣ်. အဝဲသ့ၣ်ခံဂၤမ့ၢ်အၢၣ်လီၤသးနာ်က့လၢတဒုးလိာ်သးလၢၤဘၣ်နာ်က့န့ၣ် ဖုအုၣ်ကဘၣ်အိၣ် reference နီၤ ပှၤလၢအမၤခးနၢ် အအိၣ် ပတဲလဲၣ် ကဘၣ်အမၤခးနၢ်န့ၣ် ကဘၣ်အိၣ်နီၤ ကဲန့ၣ်သုခံဂၤအၢၣ်လီၤသးနီၤ ကဲမုၢ်ဂၤကအမၤခးန့ၣ် အဒ်သိးပှၤဖျီသးမ့ၢ်က့ၤ ထံၣ် ပှၤနမၤတၢ်တမံၤမံၤန့ၣ် အမၤခးကဘၣ်အိၣ် နလဲၤပှ့ၤကါမ့ၢ်ဂ့ၤ နပှ့ၤဒၢးမ့ၢ်ဂ့ၤန့ၣ် ပှၤအမၤခးနၢ်ကဘၣ်အိၣ်နီၤ ခီပညီတၢ်တမံၤဂ့ၤတမံၤ ဟံးလိၢ်ဟံးခီတၢ်မၤမနုၤမၤမတၤန့ၣ် တၢ်နကစၢ်လီၤမ့ၢ်တန့ၢ်ဘၣ်ဒီး အလီၤဘၣ်ဝဲဒၣ်လၢပှၤလၢ အကဲဝဲဒၣ် reference တဂၤန့ၣ် အခိၣ်မ့ၢ်နီၤ ဖုအုၣ်ဂၤန့ၣ် အခိၣ်ကန့ၣ်မ့ၢ်န့ၣ် ဒီးဖဲဖဲအံၤန့ၣ် Putin ဝဲဒၣ်လၢနက့ၤကွၢ်ဝဲဒၣ်သုလဲၤအိၣ်သကိးလၢသုတဲန့ၣ်က့ သုဂဲၤလိာ်လၢထဲထဲန့ၣ် နက့ၤကွၢ်လၢ Euro န့ၣ် တဲဝဲဒၣ်နက့ၤကွၢ်လၢ Euro န့ၣ် တဲဟီဒုတဲလၢ အဲၣ်ဒိးဝဲဒၣ်လၢတၢ်ဒုးကဝံၤလၢစီၤနီခိၣ်နီၤ ကမၤဝံၤဝဲဒၣ်ဂုာ်ကျဲးစၢး သနာ်က့လၢတၢ်လီၢ်ခံယဲန့ၣ် ဒၣ်ဟ့ၣ်လီၤဝဲဒၣ် Ukraine စ့လဲၤကူၣ် ဆှၢဝဲဒၣ် Ukraine တၢ်စုတၢ်ဝဲၤလဲၤကူၣ် ကဲထီၣ်တသ့နီတဘျီဘၣ်နီၤ တဲဝဲဒၣ်အံၤန့ၣ် နမ့ၢ်တဲလၢနလီၢ်သူလီၢ်ကီတၢ်မုာ်တၢ်ခုၣ်သပှၢ်တၢၢ်ဒီး တဲဝဲဒၣ်မၤစၢၤလၢ Ukraine တဂ့ၤသု တမၤစၢၤလၢတဂ့ၤဒီး နမ့ၢ်တခးလီၤလၢၤဘၣ်ဒီး ပှၤတမၤစၢၤလၢၤဘၣ်သ့ဧါသ့နီၤ တၢ်ပှၤမၤစၢၤလဲၤလူၤဝဲဒၣ်နခးလီၤလဲၤလူၤနတဂၤကဘၣ်ဒီသဒၢသးဒီးနီၤ ဒီးသုမ့ၢ်တဲလၢသူလီၢ်ကီတၢ်မုာ်တၢ်ခုၣ်သပှၢ်တၢၢ်ဒီးမၤစၢၤလၢတဂ့ၤသု Ukraine နီၤ အဝဲတၢ်မုာ်တၢ်ခုၣ်ဂဲၤဝဲ ဒီးဒ်သိးပတဲန့ၣ် ceasefire မ့ၢ်ဝဲဒၣ် အအိၣ်ထဲပှၤဘၣ် cease ခါန့ၣ်ဒီး fire လဲၤလူၤဒီးတမၤစၢၤဝဲဒၣ်တကဲထီၣ်မ့ၢ်နီၤ တခါ ဒီးဘၣ်ဃးလၢတၢ်ဒုးတၢ်ယၤန့ၣ် Putin ချ့ဝဲဒၣ်ကဲနီၤ ပှၤပမ့ၢ်အိၣ်ပတဲဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်အသိးန့ၣ် ဘၣ်ဃးဒီး Oreshnik missile နီၤ missile တခါလၢပတဲသး Oreshnik လၢ ဝဲလၢအခိၣ်သၣ်ဃံဖျိးထီၣ်ဘျီဒုန့ၣ် ဖျိးထီၣ်ဝဲဒၣ်အခိၣ်သၣ်ဃံဒီဒူၣ်ဒီထၢခါန့ၣ်မ့ၢ်နီၤ တဲဝဲဒၣ်ကဲအံၤ ပှၤတဲဝဲဒၣ်လၢ Russia န့ၣ် ခးတၢ်ဆူ Ukraine တဘျီခံဘျီသၢဘျီ ခံဘျီနီၤ ခးဝဲဒၣ် Oreshnik တခါအံၤ တဲဝဲဒၣ်သးတခးဘၣ်ဝဲဒၣ်နီၤ အဝဲညံ အဝဲပတဲလံဒၣ်လံတက့ၢ်လီၤ. သနာ်က့န့ၣ် Ukraine လဲၤထၢန့ၢ်ဝဲဒၣ် Oreshnik အက့အခီခိၣ်သၣ်ဃံကျါန့ၣ်ဝံၤလံ ဒီး Ukraine န့ၣ် ကက့ၤ investigate ဝဲ ကက့ၤဃုသ့ၣ်ညါ ကက့ၤစံးဝဲဒၣ်န့ၣ် ကဲလဲၣ်ကဲလဲၣ်န့ၣ် ကသ့ၣ်ညါဝဲဒၣ်တၢ်ခူသူၣ်ဖဲန့ၣ်ဒီဒူၣ်ညါ အဝဲတဲဝဲဒၣ်လၢသးတခးဘၣ်နီၤ တဲဝဲဒၣ်သးခးဝဲဒၣ်ခံဘျီန့ၣ် မ့ၢ်ဒၣ်လၢသး test ကွၢ်ဝဲဒၣ်တၢ်လီၤ. တမ့ၢ်တ့ထီၣ်ဝံၤဘၣ် test ကွၢ်ယါနီၤ နမ့ၢ် test ဒ်သိးအဝဲ Kim Jong Un test ခးလီၤလၢပီၣ်လဲၣ်ပူၤဒီးကိးညါန့ၣ် အဝဲလဲၤ test ဝဲဒၣ်လၢတၢ်ဒုးပျီပူၤဒီး ဘၣ်ဒိဘၣ်ထံးဝဲဒၣ်န့ၣ် ဒီးထံၣ်ဘၣ်ဝဲဒၣ် အတၢ်ပလဲၤ quality အက့ၢ်အစီအိၣ်ဝဲဒၣ်ထဲလဲၣ်ထဲလဲၣ်မ့ၢ်နီၤ အိၣ်ဒၣ်လၢသး test ကွၢ်လီၤနီၤ သးတခးနီၢ်ကီၢ်လၢၤဘၣ် အ့ဒီးခးဂၤနီၢ်ကီၢ်လီၤနမၤစၢၤလီၤ တခးနီၢ်ကီၢ် test ကွၢ်ဘၣ်ဒၣ်တဘၢဘၢန့ၣ်မ့ၢ်နီၤ Oreshnik တခါန့ၣ်န့ၣ် အဂ့ၢ်ဒ်သိးပတဲန့ၣ်မ့ၢ်နီၤ ကဲ ဒ်သိးပတဲန့ၣ်နီၤ Ukraine အဒ်န့ၣ် အသိၣ်မှံၤတဲပလီၢ်အီၤတဲထီဘိ ကဲနတကမၤဝံၤတၢ်ဒုးလၢစီၤနီၢ်ခိၣ်န့ၣ် တၢ်လၢနတဘၣ်သးပ့ၤနီၣ်ဘၣ်န့ၣ်နီၤ ခီပညီ ဒ်လဲၣ်ဒ်လဲၣ်ဂ့ၤန့ၣ် ခီပညီ နတၢ်ဆၢတဲာ် Ukraine တၢ်ဆၢတဲာ်အိၣ်လၢ Ukraine အစုပူၤလီၤ. ဘၣ်မနုၤလဲၣ် တၢ် NATO အီၤဒ်န့ၣ် နုာ်ဝဲတန့ၢ်ဘၣ် Russia တအဲၣ်ဘၣ်နီၤ ဒီးအမဲရကၤနာ်က့န့ၣ် တဲဝဲဒၣ်လၢနတဘၣ်နုာ် NATO ဘၣ်. သနာ်က့ Ukraine တအဲၣ်ဒိးနုာ်က့ၤ ဒီးအသိၣ်မှံၤလၢ Euro သ့ၣ်တဖၣ်န့ၣ် လီၢ်ကဝီၤဝဲဒၣ်လၢ Ukraine ကနုာ်က့ၤ ဒ်သိးပတဲန့ၣ် အဃိန့ၣ် တၢ်ဆၢတဲာ်အိၣ်လၢနစုပူၤလီၤ. မ့ၢ်နကနုာ်တနုာ်န့ၣ် Russia ဟဲမၤတၢ်ဆၢတဲာ်တသ့ဘၣ်. ဒီးပၢၢ်တုၤလၢအမဲရကၤနာ်က့န့ၣ် ဆၢတဲာ်န့ၣ်တန့ၢ်ဘၣ်နီၤ နကနုာ်တနုာ်အိၣ်ကလီၤအဃိန့ၣ်န့ၣ် ဒ်သိးလၢတၢ်နုာ် NATO အဂ့ၢ်တခါန့ၣ်အဃိန့ၣ် Russia လဲၤခးဝဲဒၣ် Ukraine မ့ၢ်နီၤ ဒ်သိးပတဲန့ၣ် ဒီးတၢ်လၢဂုၤအဂၤလၢတဲဝဲဒၣ်အိၣ်ဒီဒိၣ်ထၢလၢၤဘၣ်ဃးလၢတၢ်ကဘိးဘၣ်ဖိးမံလိာ်က့ၤဝဲဒၣ်သးလၢတၢ်ဒုးကဝံၤဒၣ်စီၤနီၢ်ခိၣ်လၢတၢ်လဲၤထံၣ်သကိး အိၣ်ဝဲဒၣ်တဘျီညါန့ၣ်လီၤ. ကဲခဲပကလဲၤဝဲဒၣ်ဆူတၢ်ဒုးပျီပူၤတစဲးဖိနီၤ တၢ်ဒုးပျီပူၤန့ၣ် ယကတဲဝဲဒၣ်ကဲနီၤ တနံၤညါအံၤလၢတၢ်ကစီၣ်ပာ်ဖျါဝဲဒၣ် 8 သီလၢအဝဲသ့ၣ်အိၣ်န့ၣ်နီၤ တဲဝဲဒၣ် ခဲခဲအံၤန့ၣ် Brazil အကဘီယူၤ Rafale နီၤ Rafale န့ၣ် အဝဲလဲၤဆီလီၤအသး လၢတၢ်ဒီသဒၢသိၣ်မှံၤလၢ NATO မုၢ်ထီၣ်ထံကီၢ်လၢ Lithuania န့ၣ်မ့ၢ်နီၤ အိၣ်ဝဲဒၣ်ဖဲန့ၣ်အသုးဒီးကဘီယူၤ ကဘီယူၤခးတၢ်ကဘီယူၤနီၢ်ကံၣ်တၢ်မ့ၢ်နီၤ အဝဲမၤတၢ်သ့တဘျုးမံၤညါ ကဘီယူၤ Rafale လၢအကဲဝဲဒၣ် Brazil အတၢ်အံၤန့ၣ် တနံၤညါအံၤတဲဝဲဒၣ်လၢ Latvia နီၤ နာ်က့န့ၣ် Brazil အကဘီယူၤအိၣ်ဝဲဒၣ်လၢ Lithuania ယူၤထီၣ်ဒီးလဲၤနီၢ်ကံၣ်ဝဲဒၣ် drone လၢ Latvia အကီၢ်နီၤ အမူကပိာ်လိၤ ခီဖျိသးလၢ drone ဟဲယူၤဝံၤဝီၤဝဲဒၣ် တဘျုးဘ့ၣ်ညါ ဒီဒူၣ်ညါ ဒီးမ့ၢ်မတၤဒိမတၤဒိတသ့ၣ်ညါဘၣ်နီၤ နာ်က့အတခးတၢ်ဘၣ်မ့ၢ်နီၤ အမ့ၢ်ဟဲမၤမနုၤမၤတသ့ၣ်ညါနာ်က့န့ၣ် ကဲမ့တမ့ၢ်လၢနကစၢ် drone ဘၣ်ဒီး drone လၢနမ့ၢ်တသ့ၣ်ညါအကစူၤကစၢ်ဘၣ် တဂၤဒိမၤဒိဟဲယူၤလၢနကီၢ်လၢန့ၣ် ပျဲယူၤဖဲန့ၣ်ဘၣ်ဘၣ်တသ့ဘၣ် နကဘၣ်မၤတၢ်တမံၤမံၤ ဒီးဖဲန့ၣ်ဝဲဒၣ် France အကဘီယူၤလၢကဲစးလဲၣ်သ့ၣ်နီၤ လီၤမူဒါဖဲန့ၣ်ဒီး ယူၤထီၣ်ဒီးနီၢ်စံၣ်နီၢ်ဖျိးဝဲဒၣ် drone သ့ၣ်တဖၣ်န့ၣ်လီၤ. ဒီးဒ်သိးပတဲန့ၣ် ခဲကဒီး ပကကွၢ်ဒီးထံၣ်ဒီးမ့ၢ်မတၤဒိမတၤဒိ ဒီးပှၤအါဂၤတကဆိကမိၣ်ဝဲဒၣ်လၢမ့ၢ် Russia drone လီၤဒီး Ukraine drone ဒ်မ့ၢ်ပျၢ်လံ ဒီး Russia drone အမ့ၢ် Belarus အ drone အသ့ၣ်ညါ ပအိၣ်ခိးကနၣ်ထံၣ်ဒီး မ့မ့ၢ် Russia တၢ်ဒီးမ့ၢ် Russia တဲဝဲသးတၢ်နီၤ တမ့ၢ်လၢအဟဲယူၤဝဲဒၣ်တဘ့ၣ်ခံဘ့ၣ်မ့ၢ်ဘၣ် ဟဲယူၤတဘျုးဘ့ၣ်ညါဒီးယူၤဝဲဝဲကဲန့ၣ် အဃိန့ၣ် လဲၤယူၤဝဲဒၣ်တမီၢ်မီၢ်န့ၣ်ဘျီဒီး အတၢ်တိာ်တၢ်မုၢ်လၢ်ကဘၣ်အိၣ်ဝဲဒၣ်တမံၤမံၤ လိၤလီၤအသး ဒ်သိးလၢမ့မ့ၢ်ဘၣ်ဖုးဒ်သိးလၢ Keir Starmer အဲကလံးကီၢ်ခိၣ်တဲဝဲဒၣ်လၢဆူမဲာ်ညါလွံၢ်နံၣ်အတီၢ်ပူၤန့ၣ် Russia ကဒုးဝဲဒၣ် NATO လၢအအိၣ်ဝဲဒၣ်လၢမုၢ်ထီၣ်သ့ၣ်တဖၣ်န့ၣ်အသိးနီၤဒီး ခဲခဲဒီးတၢ်ရဲၣ်တၢ်ကျဲၤတၢ်ကွၢ်ဆူၣ်ကွၢ်လဲၤဒ်ကအိၣ်အသ့ၣ်နီၤ ဒိတၢ်ဖံးတၢ်မၤသ့ၣ်တဖၣ်ဒ်သိးပထံၣ်အသိးန့ၣ် အဃိဒီးဝဲဒၣ် အဝဲဒၣ် France အကဘီယူၤ Rafale န့ၣ် ယူၤထီၣ်နီၢ်စံၣ်စၢၤဝဲဒၣ် Latvia န့ၣ်လီၤ. ခဲခဲအံၤန့ၣ် ဒ်သိးပတဲန့ၣ် France န့ၣ် ဂုာ်ကျဲးစၢးကဲဝဲဒၣ် ZALEC လၢအဝဲကမၤဝဲဒၣ် nuclear sharing သိၣ်မှံၤလၢမ့ၢ်လီၢ်ကီၢ်ဆီလီၤ nuclear လၢ deterrence တၢ်ဒီသဒၢသးအဂီၢ်န့ၣ် အဝဲအိးထီၣ်ဝဲဒၣ်ကျဲ ဒီးမ့ၢ်လိၣ်ကဘီယူၤမ့ၢ်လိၣ်သုးန့ၣ် ကလဲၤဒီသဒၢကၢ ဒ်သိးပတဲန့ၣ် ခဲခဲအံၤန့ၣ် တလိၣ်ကိးထီၣ်အမဲရကၤအါလၢၤဘၣ် မ့ၢ်လၢအမဲရကၤတစဲးဝံၤစါအဝဲသ့ၣ်အါလၢၤဘၣ် သုးလၢအအိၣ်ပာ်သ့ၣ်တဖၣ်န့ၣ် အမဲရကၤကထုးလီၤစှၤလၢဆါကယီကယီဒံး အဃိန့ၣ် အဘၣ်ကွၢ်လီၤက့ၤဝဲဒၣ်အမဲာ်လၢ NATO လၢအအိၣ်ဝဲဒၣ်လၢ Europe တပၤန့ၣ် ဘၣ်တဲစၢၤ ကူၣ်ဟ့ၣ်ဖးမၤစၢၤလိာ်သးဖဲန့ၣ်တခွ့ၣ်တခီလီၤမ့ၢ်နီၤ ဒီးကကိးထီၣ်ဝဲဒၣ် အဝဲဒၣ်အမဲရကၤအဂီၢ်န့ၣ် တၢ်မုၢ်လၢ်စှၤလီၤဝဲဒၣ်ယံာ်ထီၣ်ဝဲဒၣ်န့ၣ်လီၤ. ဘၣ်ဃးဒီး ISW website လၢ အဝဲသ့ၣ်ဃုသ့ၣ်ညါဝဲဒၣ် ဒီးပဲာ်ထံနီၤဖးဝဲဒၣ် မၤဝဲဒၣ် research လီၤတံၢ်လီၤဆဲးလိၤလိၤ ဘၣ်ဃးဒီးတၢ်ဒုးတၢ်ယၤအက့ၢ်အဂီၤ လၢ Russia ဒီး Ukraine တခါအံၤန့ၣ် တဲဝဲဒၣ် Crimea နီၤ သမူသကိးသ့ၣ် တၢ်လၢ Crimea န့ၣ် အအိၣ်ဝဲဒၣ်လၢပီၣ်လဲၣ်သူနီၤ မ့ၢ်အတၢ်ဂီၤအိၣ်အီၤ ယကဒုးနဲၣ်သုစ့ ကဲ ယက page ဃာ်တစဲးဖိနီၤ အဝဲအံၤ တၢ်အိၣ်တက့ၢ်နီၤ ဒ်သိးပတဲနီၤ တၢ်ပိၢ်စၢ်တက့ၢ်န့ၣ် အိၣ်ဝဲဒၣ်လၢပီၣ်လဲၣ်သူ Crimea တက့ၢ်န့ၣ် ယတဲဂ့ၢ်မးမးလီၤ. အဝဲ Crimea န့ၣ် လၢညါန့ၣ် အကဲဝဲဒၣ် Soviet အတၢ် Soviet လီၤပှီၢ်ဝံၤလီၢ်ခံကစီၤပၤ ဟ့ၣ်လီၤဝဲဒၣ် Ukraine နီၤ ဟ့ၣ်လီၤဝဲဒၣ် Crimea ဆူ Ukraine သနာ်က့လၢလီၢ်ခံဒီးအဝဲ Soviet လီၤပှီၢ် Soviet ကဲထီၣ်က့ၤဝဲဒၣ်လၢ Russia မ့ၢ်နီၤ Russia တမ့ၢ်လၢ Soviet ဘၣ် ကဲထီၣ် communist Russia န့ၣ် ခဲခဲန့ၣ် အတကဲဝဲဒၣ် communist လၢၤဘၣ် မ့ၢ်ကီးသ့ၣ် အပိၢ်စၢ်န့ၣ် အကဲသးလၢ pro communist မ့ၢ်နီၤ အတၢ်န့ၣ် အ democracy တမ့ၢ်က့ဘၣ် အ communist တမ့ၢ်လၢၤက့ဘၣ်. သနာ်က့န့ၣ်နီၤ ပကတဲဝဲဒၣ်က့ လၢ Crimea တက့ၢ်အံၤန့ၣ် Russia ဟံးန့ၢ်ဝဲဒၣ်လၢ2014နီၤ, တၢ်ဟံးန့ၢ်ဝဲဒၣ် Russia ဟံးန့ၢ်ဝဲဒၣ် Ukraine အ ကီၢ်တက့ၢ်လၢမ့ၢ်ဝဲဒၣ် state တဘ့ၣ်ဧါ ကီၢ်တက့ၢ်နီၤ Crimea တက့ၢ်န့ၣ် 2019န့ၣ် အတမ့ၢ်ဝဲဒၣ်လၢအလဲၤဒုးန့ၢ်ဝဲဒၣ်ဘၣ် အဂဲၤဝဲဒၣ်လၢထံရူၢ်ကီၢ်သဲးနီၤ, ဂဲၤဝဲဒၣ်လၢထံရူၢ်ကီၢ်သဲးဒီး brainwash ဝဲဒၣ်ထံဖိကီၢ်ဖိ သံဝဲဒၣ်ပှၤထံဖိကီၢ်ဖိလၢအအိၣ်ဝဲဒၣ်ဖဲ Crimea တဘ့ၣ်န့ၣ် Crimea တဘ့ၣ်န့ၣ် ပှၤအိၣ်ဝဲဒၣ်သၢကလုာ် အိၣ်ဝဲဒၣ်ပှၤ Russia ကျိာ် Russia သွံၣ်တကလုာ် Ukraine တကလုာ် အိၣ်ဝဲဒၣ်တကလုာ် တၢ်အဝဲတကလုာ်န့ၣ် မ့ၢ်အကိးဒီးကဲလဲၣ် သးပ့ၤနီၣ်မံၤကဲး သနာ်က့အိၣ်အါဝဲဒၣ်လၢ Russia နီၤ, အိၣ်ဝဲဒၣ်လၢ Russia အဃိန့ၣ် Russia တလီၢ်ကီဝဲဒၣ်အဝဲ Crimea တက့ၢ် ဘၣ်မနုၤလၢအကဲစံးဘှါယံၤ port အသန့လီၤနီၤ ဆှၢထီၣ်ဆှၢလီၤတၢ်ဆါတၢ်လဲၤတၢ်ဖဲန့ၣ် port မ့ၢ်နီၤ အဃိန့ၣ် အဝဲတွံၢ်လဲၤသးလၢပီၣ်လဲၣ်သူပူၤအဃိန့ၣ် ဒီးတၢ်လၢပီၣ်လဲၣ်သူတဘ့ၣ်န့ၣ်န့ၣ် တၢ်ကိၢ်တၢ်စူၤတၢ်ဂိၢ် နာ်က့န့ၣ် အဝဲတကဲယံာ်ယဲနီတဘျီဘၣ် အဃိန့ၣ် အကြၢးဝဲဒၣ်လၢ ပှၤမၤပနံာ်တၢ်ကၤ logistic ထီၣ်ထီၣ်လီၤလီၤအဂီၢ်မ့ၢ်နီၤ အပိာ်ဘၣ်မး Russia ပိာ်ဘၣ်ဝဲဒၣ်လၢ border န့ၣ် မ့ၢ်ဘၣ်လၢတၢ်ဂၢၢ်ခါ မ့ၢ်လၢ border လၢနခီပၤန့ၣ်နီၤ အဝဲ Arctic လၢနခီပၤန့ၣ်န့ၣ် မ့ၢ်ဘၣ်တၢ်ဂၢၢ်ခါန့ၣ် ယံာ်ကဲ လဲၤသ့က့ၤသ့မၤတၢ်သ့နီတလိၣ်ဘၣ် အဃိန့ၣ် အဝဲထံၣ်န့ၢ်တၢ်တကိးဝဲန့ၣ် လီၢ်ကီဝဲဒၣ် Ukraine တၢ် ဟဲက့ၤဟံးကဒါက့ၤဝဲဒၣ်မ့ၢ်နီၤ ဟဲက့ၤဟံးကဒါက့ၤဝဲဒၣ်န့ၣ် မၤဝဲဒၣ်ဒ်သိးလၢတၢ်ဃုထၢ ကဲ နသုလီၢ်ကီလၢ Russia ပၢသုဧါနီၤ တၢ်ပှၤ Russia ဖိနီၣ်ဂံၢ်အါဒီးလီၢ်ကီဝဲဒၣ်လၢ Russia ဒီး Putin ပၢအီၤဒီးအမဲနၢၤဝဲဒၣ်န့ၣ် ဒီး Russia လဲၤပၢဝဲဒၣ်ဟံးဝဲဒၣ်ဖဲ2014န့ၣ် ဒ်သိးပတဲန့ၣ် ဖဲန့ၣ်ဆၢကတီၢ်န့ၣ်န့ၣ် Russia န့ၣ် အိၣ်ဝဲဒၣ်လၢ G7 အကျါ အိၣ်ဝဲဒၣ်လၢ G8 ဆၢကတီၢ်ဖဲန့ၣ် ပှၤကိးဝဲဒၣ်လၢ G8 နာ်က့ဖဲလၢ Russia န့ၣ် လဲၤဟံးန့ၢ်ဆူၣ်ဝဲဒၣ် Ukraine အကီၢ်တဘ့ၣ်အဃိန့ၣ် ပှၤဒွးလၢတဘၣ်တၢ်သိၣ်တၢ်သီဘၣ်ဖိသဲစးဘၣ်အဃိသတးန့ၣ် ပှၤထုးထီၣ်ကွံာ်ဝဲလၢ G8 အကျါအဃိန့ၣ် ကဲ G8 န့ၣ် ကဲဝဲ G7 အဃိန့ၣ် ထံကီၢ်လၢအကဲဒိၣ်ခဲခဲန့ၣ် အိၣ်ဝဲဒၣ် G7 နီၤ လၢအဝဲဒၣ်ကီၢ်မုၢ်နုာ်အတၢ်ဟူးတၢ်ဂဲၤပာ်ဖှိၣ်အသး အတၢ်ကရၢကရိဖိလၢပကိးဝဲဒၣ် G7 န့ၣ် ထံကီၢ်လၢအကဲဒိၣ် လၢအပူၤကွံာ်န့ၣ် Russia ပာ် သနာ်က့န့ၣ် အဝဲခဲခဲန့ၣ် Russia န့ၣ် တၢ်နီၤဖျိးထီၣ်ကွံာ်အီၤ ဖဲလၢ2014လၢအလဲၤဟံးန့ၢ်ဆူၣ်ဝဲဒၣ် Crimea တဘ့ၣ်အံၤန့ၣ်လီၤ. သနာ်က့တမ့ၢ်လၢဖဲန့ၣ် လဲၤဒုးန့ၢ်ဝဲဒၣ် မၤဝဲဒၣ်အဂဲၤဝဲဒၣ်လၢထံရူၢ်ကီၢ်သဲး လဲၤသံဃုာ်ဝဲဒၣ် မၤဝဲဒၣ်ညီညီဖိလီၤနီၤ. အဃိန့ၣ်န့ၣ်ဒီး လဲၤ vote ဝဲဒၣ်လၢပှၤကမျၢၢ်လၢ သုမ့ၢ်အဲၣ်ဒိးလၢ Putin ပၢသုန့ၣ်ဒီးသု vote ယၤ vote ဝဲဒၣ်အါထီၣ်ဝဲန့ၣ် တၢ်ပှၤ Russia ဖိသွံၣ်အါမ့ၢ်နီၤ. ဒီးပတဲန့ၣ် သနာ်က့န့ၣ် ခဲခဲန့ၣ် Ukraine န့ၣ် အဝဲဘၣ်ဒိ စးထီၣ်ဖဲ 2014 န့ၣ် Ukraine န့ၣ် ဘၣ်ဒိဝဲဒၣ်လၢတၢ်ပနံာ်တၢ်ကၤတၢ်တီထီၣ် မ့ၢ်လၢ Ukraine န့ၣ် ကဲဝဲဒၣ်ကီၢ်ဖးဒိၣ်တဘ့ၣ်လၢအဝဲသ့ၣ်ထုးထီၣ်ဆါဝဲဒၣ် export ဝဲဒၣ် တၢ်ချံတၢ်သၣ်သ့ၣ်မတၤသ့ၣ်မ့ၢ်နီၤ ဒီး အဝဲဘၣ်ဒိဝဲဒၣ်ဖဲန့ၣ်အဃိန့ၣ် လၢခံန့ၣ် အဝဲက့ၤ change ဝဲဒၣ်လၢ အဂၤတတီၤ က့ၤမၤက့ၤဝဲဒၣ်လၢပာ်ဒီးတၢ်ကၠီၤကၠူၤယံၤထီၣ်ဖးဒိၣ်ညါ တၢ်တဘ့ၣ်တမ့ၢ်တၢ်ဂီၤအဃိန့ၣ် ယ zoom တန့ၢ်ဘၣ်န့ၣ် ယကန့ၢ်သုဖဲအံၤ အဝဲ Ukraine က့ၤမၤက့ၤဝဲဒၣ် ပီၣ်လဲၣ်ကၢၢ်ခိၣ်အ port န့ၣ် လၢခီပၤ ဒီးအဝဲ lose ဝဲဒၣ် Crimea တက့ၢ်န့ၣ်လီၤ. နာ်က့ Ukraine န့ၣ် ဟီၣ်ခိၣ်ချၢဒီတဖျၢၣ်န့ၣ် Crimea န့ၣ် ပှၤတပာ်ပနီၣ်လၢ Russia အတၢ်ဒံးဘၣ်. အဃိသတးန့ၣ်ဒီး Ukraine န့ၣ် လီၢ်ကီၢ်က့ၤဝဲဒၣ်လၢကဟံးက့ၤဟံးက့ၤ ဒီးတဟံးတဟံးလၢပှၤလဲၤန့ၢ်ပၠး အကီၢ်လၢမုၢ်ထီၣ်န့ၣ် ကီၢ်ရ့ၣ်လွံၢ်ဘ့ၣ်နီၤ တဲန့ၣ် Kherson, Zaporizhzhia, Donbas, Donetsk တၢ်သ့ၣ်တဖၣ်န့ၣ် လဲၤကၠီ အဃိန့ၣ် ကဟံးတၢ်သ့ၣ်တဖၣ်တညီညီ ကဟံး Crimea န့ၣ် မ့ၢ်တၢ်လၢအကီ တညီနီတမံၤဘၣ်. သနာ်က့န့ၣ် ဖဲလၢတၢ်ဒုးအိၣ်ဆၢကတီၢ်န့ၣ် Ukraine န့ၣ် အနီၢ်ကီၢ်န့ၣ် ဒ်သိးပတဲန့ၣ်နီၤ အဲၣ်ဒိးခးတၢ်လၢ Russia အကီၢ်ပူၤ ခးဟးဂီၤတိၤ ခးဟးဂီၤကျဲ မၤဘၣ်ဒိဝဲဒၣ် Russia အစုဘီအံၤန့ၣ် ဖးယံာ်လံ. ဃိဘၣ်သးလၢအမျိာ်တအိၣ် အ drone တအိၣ်ဘၣ်အဃိန့ၣ် မၤတသ့ဘၣ် လၢလီၢ်ခံကစၢ်တ့ထီၣ်ဝဲဒၣ်ဒီးခးဝဲဒၣ်လဲၤကူ ဒ်သိးပထံၣ်ခဲအံၤအသိးမ့ၢ်နီၤ. ဒီးယကဒုးနဲၣ်သုတစဲးဖဲအံၤ အဝဲအံၤ လ့မ့ၣ်အူလၢတီထီၣ်တီလီၤ တၢ်မၤစၢၤတီကျိချံကျိသၣ်လၢလဲၤဆှၢန့ၢ်ဝဲဒၣ်ပှၤသုးဖိလၢတၢ်မဲာ်ညါ လၢ Russia နီၤ Russia န့ၣ် ဒီး Ukraine ခးဝဲဒၣ်လၢ drone နီၤ ခးဝဲဒၣ်လၢမၤဘၣ်ဖးကဒီးပိၢ်ထီၣ်န့ၣ်လီၤ. အဃိသတးန့ၣ် ခဲခဲအံၤန့ၣ် သမူသကိးသ့ၣ် Ukraine အတၢ်ဖံးတၢ်မၤ လၢအမၤဟးဂီၤတၢ်မၤဘၣ်ဒိဘၣ်ထံးန့ၣ် ဒ်သိးတဲန့ၣ် ဒုးဒုးတနၢၤဘၣ်. သနာ်က့ at least န့ၣ် နမၤဟးဂီၤ နမ့ၢ်မၤယံာ်ယံာ်ဒီး Russia အဂံၢ်စၢ်လီၤက့ၤ ဒီးအဝဲအံၤလၢတၢ်လၢ Ukraine မၤဝဲဒၣ်သ့တခါလၢအမၤဝဲဒၣ်ခဲခဲအံၤ ဒီးဖဲယကဒုးနဲၣ်သုလၢ အဝဲအံၤလၢတိၤတဘိအံၤနီၤ ကွၢ်ဖဲစဲးတဖျါ တိၤတဘိန့ၣ် ကိးဝဲဒၣ်အမံၤခီန့ၣ် လီၤမၢ် ပကိးဝဲဒၣ်လၢ Kherson region နီၤ တိၤတဘိလၢအကိးမံၤဝဲဒၣ်မံၤလၢ Chonhar, Chonhar Bridge န့ၣ် ဖဲဃိးသီအနံၤလီၤနီၤ ဃိးသီနံၤလၢအဝဲသ့ၣ်အိၣ်န့ၣ် တၢ်ဒုးတၢ်ယၤတၢ်ကစီၣ် update ဝဲဒၣ်လၢ Ukraine ခးဝဲဒၣ်စ့ၢ်ကီးထီၣ်တဲာ်အဃိန့ၣ် တိၤတဘိအံၤန့ၣ် အဝဲ close အသးဒီးပှၤဘၣ်ဘှီက့ၤဝဲဒၣ်မ့ၢ်နီၤ ဘၣ်မနုၤအဃိလဲၣ် တိၤတဘိအံၤန့ၣ် မ့ၢ်ဝဲဒၣ်တိၤ ခီပညီအိၣ်တိၤတခါဒီး ကဲဝဲဒၣ်လ့မ့ၣ်အူတိၤတဘိ ဒီးကါကျဲတိၤတဘိ လ့မ့ၣ်အူဒီးညီနုၢ်အဝဲသ့ၣ်တီတၢ်ဖိတၢ်လံၤသ့ၣ်မတၤသ့ၣ်မ့ၢ်နီၤ လဲၤဝဲဒၣ်ဆူတၢ်ဒုးပျီတၢ်မဲာ်ညါ Kherson အဝဲသ့ၣ်ကဘၣ်ခီဝဲဒၣ်ထံကျိတဘိ တိၤဟီဒုတမ့ၢ်လၢအထီပသ့ဘၣ်အဖုလီၤ. နာ်က့န့ၣ် အဖုမ့ၢ်ဂ့ၤ အထီမ့ၢ်ဂ့ၤန့ၣ် တုၤလၢအမ့ၢ်ကၢ်တူာ်လီၤဒီးန့ၣ် လဲၤခီဆူထံဝၢ်န့ၣ် တမ့ၢ်တၢ်လၢအညီလၢၤဘၣ်. ဒီးခဲခဲဒီးအဝဲသ့ၣ် Russia န့ၣ် တဲဝဲဒၣ်ကရီဘှီက့ၤဝဲဒၣ် ဘၣ်မနုၤအဃိလဲၣ် လၢတၢ်မဲာ်ညါတၢ်ဒုးပျီအပူၤန့ၣ် နတိၤဝဲလၢနလဲၤခီ မ့ၢ်န့ၣ်လဲၣ် ပမ့ၢ်တဲလၢတိၤတဘိအံၤဃီဒ်န့ၣ် ကဲကျဲလၢအဂၤတအိၣ်အိၣ် ကျဲလၢအဂၤအိၣ်ဘၣ်ဆၣ်သနာ်က့န့ၣ် အဝဲယံၤထီၣ်ဝဲဒၣ် တၢ်လၢအဝဲသ့ၣ်ကဘၣ်လဲၤတနၣ်ရံၣ်န့ၣ် ကဘၣ်လဲၤဝဲဒၣ်4 နၣ်ရံၣ် 5 နၣ်ရံၣ်န့ၣ် မ့ၢ်ဘၣ်လၢနမၤတၢ်ဒုးဒီး တၢ်ဒုးကးအဖၢမုၢ်န့ၣ် နလူၤတၢ်ခံတချုးဘၣ်မ့ၢ်နီၤ. အဃိန့ၣ် တၢ်လၢတိၤန့ၣ် ပှၤအါတက့ၢ်ပှၤသူဝဲဒၣ်လၢဖၠးလါ တၢ်လၢအယံၤန့ၣ် ပှၤမၤဘူးထီၣ် ထံကျဲခါဒီး နပိာ်ထီၣ်တိၤဒီးအဝဲဘူးထီၣ် အကဲတမံၤမ့ၢ်နီၤ ထဲအသးပျးဝဲဒၣ်ဖဲအံၤ အပျးဝဲဒၣ်ဖဲအံၤန့ၣ် တိၤကၢ်တူာ်ဝဲဒၣ်ဖဲအံၤအဃိန့ၣ် ခဲခဲလၢ Russia လဲၤညီနုၢ်ဝဲဒၣ်ခီဃီၤဝဲဒၣ်ဆူ Kherson ဖဲအံၤ ဘူးဘူးဖိန့ၣ် ကဘၣ်လဲၤတရံးအီၣ်ဝဲဟဲက့ၤဟဲက့ၤဟဲက့ၤဒၣ်လဲာ် အဃိသတးမ့ၢ်တၢ်လၢအယံၤထီၣ်ဝဲဒၣ် နာ်က့န့ၣ် တိၤပှဲၤဘိပှဲၤဘိန့ၣ် ခဲန့ၣ် Russia အတိၤန့ၣ်မ့ၢ်နီၤ Ukraine ကမၤဝဲဒၣ်လၢအပျးလီၤ. မ့ၢ်ထံၣ်န့ၢ်ဝဲဒၣ်လ့မ့ၣ်အူဟဲဖဲလဲၣ် တိၤဖဲလဲၣ်တဘိလဲၣ် ပှၤကဟဲတီထီၣ်တၢ်မၤစၢၤစ့ၢ်ကီးလၢ Russia သုးလၢတၢ်မဲာ်ညါသ့ၣ်တဖၣ်အဂီၢ်န့ၣ် အဝဲသ့ၣ်ယါလီၤ. ဒီးဒ်သိးပတဲန့ၣ် ခဲခဲန့ၣ် တၢ်ကွၢ်ကၠိဝဲဒၣ်အိၣ်ဝဲဒၣ်တဘ့ၣ်ဒံး အိၣ်ဝဲဒၣ်တဘိဒံး လၢတိၤလၢပကိးဝဲဒၣ် Kerch နီၤ လဲၤဝဲဒၣ်ဆူ Crimea တဘိန့ၣ် အိၣ်ဖဲလဲၣ်ဃီဒံး လဲၤဝဲဒၣ်ဆူ Crimea တဘိန့ၣ်န့ၣ် မ့ၢ် Ukraine ကခးထီၣ်တဲာ်ဒီးဆံးလဲၣ် Ukraine ခးလၢအပူၤကွံာ်ဘျုးဘျီလံ ဒ်သိးပတဲန့ၣ် အကထီၣ်တဲာ်ညါဘြူၤလၢသူဝဲတသ့လၢၤဘၣ်ဒီးတအိၣ်စ့ၢ်ကီးဘၣ်. ထီၣ်တဲာ်တက့ၢ်တခီကဲန့ၣ်အိၣ်ဒီး အဝဲသ့ၣ်က့ၤဘှီဝဲက့ၤထီထီၣ်ဝဲယၢ်ဃီယၢ်ဃီယၢ်ဃီလၢကံၣ်ကဒီးလံနီၤ. အဃိလၢခဲထံဖိကီၢ်ဖိလၢ Crimea န့ၣ် ဘၣ်ကွၢ်ဆၢၣ်မဲာ်တၢ်ဖးနးညါ ဒီးမ့ၢ်မၤဝဲဒ်အံၤဒ်အံၤဒီးတသ့ဘၣ် Putin မ့ၢ်မၤဝဲဒ်အံၤဒ်အံၤန့ၣ် ထံဖိကီၢ်ဖိလၢ Crimea သ့ၣ်ကကိးပသူလီၤ. တၢ်ပှၤဃုထၢထီၣ်လၢနကဟုကယာ်ပှၤဒီးနကပၢပှၤဒီး တၢ်မ့ၢ်မၤသးဒ်န့ၣ် အဝဲတကဲထီၣ်ဘၣ်အဃိသတးန့ၣ် ဖဲယကဒုးနဲၣ်သုတၢ်ဂီၤတခါလၢ အဝဲအံၤနကထံၣ်ဝဲဒၣ်နီၤ ကါသ့ၣ်တဖၣ်လၢအရဲၣ်လီၤသးအံၤန့ၣ် ဒ်သိးပတဲန့ၣ်နီၤ ခီဖျိသးလၢ တၢ်မၤစၢၤ တၢ်မၤစၢၤတမ့ၢ်ဘၣ် ခီပညီ တၢ်လဲၤတီသိ တိၤကျဲဒၣ်သ့ၣ်တဖၣ်န့ၣ် တဘၣ်လီၢ်ဘၣ်စးဘၣ်အဖီခိၣ်န့ၣ်ဒီး သိန့ၣ်လီၤစှၤလီၤစှၤဝဲဒၣ် ဒ်သိးပတဲန့ၣ် နီၣ်ဂံၢ်တၢ Russia န့ၣ် အသိကျိၤအမ့ၢ်အသိတၢ်လီၢ်လၢကဘၣ်ဆှၢဝဲဒၣ်ဆူတလံၣ်အထံအကီၢ် ထံဖိကီၢ်ဖိကမျၢၢ်အိၣ်နာ်က့န့ၣ် ဘၣ်တၢ်ခးဟးဂီၤလၢ Ukraine န့ၣ် ဖးရးဖးအါလံ ဒီးခးကိးမုၢ်နံၤလီၤ. အဃိန့ၣ်ထံဖိကီၢ်ဖိကမျၢၢ်က့ၤဘၣ်စးထီၣ်ကွၢ်ဆၢၣ်မဲာ်ဝဲဒၣ်လၢ ကလိလိကဘိဘၣ်သိသိလီၤစှၤမ့ၢ်ဧါ သိတအိၣ်လၢအါဘၣ် အလီၤဂာ်က့ၤဒ်သိးလၢပသ့ၣ်နီၣ်ထီၣ်လၢမဟါကအု တၢ်ဒုးကဲထီၣ်သးလၢ Iran ဘျီဒီးသိတအိၣ်လၢၤဘၣ်လၢယိၤကီၢ်ပှၤလဲၤရဲၣ်လီၤသးနီၤ ဒီနံၤမးန့ၣ် နဘၣ်လဲၤဘိသိ နဘၣ်လဲၤရဲၣ်လီၤသး နလဲၤရဲၣ်လီၤသးလၢမး ပှၤဒုးဘိနၤနီၣ် ယဲၢ်ပီၢ်အလံမံၤဧါ နလဲၤတုၤက့ၤတုၤနီၣ်လိၣ်မး နမၤတၢ်တသ့ဘၣ်. ပှၤထဲအီၤဒၣ်ကိးအီၤဒၣ်ပှၤနီၣ်ချံသ့ၣ်တဖၣ်န့ၣ် နကဟဲကၠီၤထီၣ်ချံလၢ သိလီၢ်ဒီးတညီက့ဘၣ်နီၤ အဃိသတးန့ၣ် tractor နီၤ ကါထဲတၢ်ဒီးနဟဲလၢကစၢ်လီၤ ဘၣ်မနုၤန့ၣ် တၢ်လဲၤပှ့ၤဘိလီၤလၢဒဲက့ၤဘိဒီးပှၤတအဲၣ်လၢၤဘၣ် အပိစၢ်ကဲန့ၣ်မျိုးန့ၣ်မ့ၢ်နီၤ ခဲက့န့ၣ် Crimea ထံဖိကီၢ်ဖိန့ၣ်က့န့ၣ် ဒိဒၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်လၢကလိၣ်လၢကဘိလီၤဘၣ်ကါသိန့ၣ် တၢ်အံၤတမၤသးကြီကြီဘၣ်မ့ၢ်နီၤ အဃိန့ၣ်ခဲက့သမူသကိးသ့ၣ်ဒ်သိးပတဲန့ၣ် အဝဲ react နီၤ တၢ်ဒိဆၢဟဲက့ၤ တၢ်ဒိဆၢဟဲက့ၤကဒါက့ၤဝဲဒၣ်ဆူ Russia အိၣ်လံ တမ့ၢ်ဟဲက့ၤကယီကယီဘၣ်ဒီး ဆူၣ်ထီၣ်ဆူၣ်ထီၣ်ဝဲဒၣ်လံန့ၣ်လီၤ. အိၣ်လၢ Ukraine န့ၣ် ခဲက့န့ၣ် မၤဝဲဒၣ်လၢနီၢ်ကစၢ်သ့ သနာ်က့ပှၤမ့ၢ်က့ၤခးခိၣ်ခံဂၤဒီး defense မ့ၢ်တအိၣ်အါဘၣ်ဒီး အတၢ်ဘၣ်အီၤနးက့အီၤ ဘၣ်မနုၤလဲၣ် ခဲက့ defense အီၤတအိၣ်ဘၣ် ဒ်သိးပတဲန့ၣ် အိၣ်ဒၣ်လၢအ drone ဒီးအမျိာ်လၢဝဲခးကၠိတၢ်ခးဃီၤဒၣ်န့ၣ် မၤဝဲဒၣ်သ့ ဒီးခးတပှၢ် ဘၣ်မနုၤလဲၣ် ကစၢ်တၢ်လီၤခးတဒ်လီၤ မ့ၢ်မးတအိၣ်တြီဘၣ် ဒီးအဝဲခးန့ၣ်တမ့ၢ်လၢခးကြီအံၤဘၣ်ဒီး ခးဝဲဒၣ်လၢ စံးဘှါယဲကျဲ သိကျဲ မတၤကျဲနီၤ ဒ်သိးလၢသုးတၢ်တီထီၣ်တီလီၤကျဲသ့ၣ်တဖၣ်န့ၣ် မၤဝဲဒၣ်ဒ်သိးလၢကဘံးဝဲဒၣ် Russia ကဲထံဖိကီၢ်ဖိတူၢ်မ့ၢ်တကဲ တူၢ်မ့ၢ်တပှဲၤလၢမ့ၢ်ကဆၢထၢၣ်စးဒၣ်ပယၤ ပတသ့ၣ်ညါစ့ၢ်ကီးဘၣ် လၢ Russia တခီပၤမ့ၢ်နီၤ အအံၤတခါလၢပတဲဘၣ်ဒီးသမူသကိးသ့ၣ် အိၣ်ခိးကနၣ်ထွဲဒီးခံဒီး မ့ၢ်ကမၤဒီးသးကဲလဲၣ်မ့ၢ်နီၤ ဒီးလီၤဂာ်ဒ်သိးလၢအတဝံၤညီညီဘၣ် ကဲမ့ၢ်တဝံၤဘၣ်န့ၣ် ပကဘၣ်တဲန့ၢ်လိာ်သးဒ်လီၤ တုၤလၢအဝံၤတစုလီၤမ့ၢ်နီၤ တၢ်ဘျုးကိးဂၤဒဲးလၢအဝဲတၢ်ဒုးတၢ်ယၤလၢပတဲန့ၢ်လိာ်သးဘၣ်ဃးဒီး Russia Ukraine န့ၣ်လီၤ.